ညါ, စဲးကျါလဲၤလဲၤ, စဲးလဲၤလဲၤ, တဲပှ့ၤအိၣ်လီၤ, သုသးလီၤရၣ်. မိၢ်ဘၣ်ဟ့ၣ်လီၤက့ၤန့ၣ်, မိၢ်, မိၢ်က့ၤ, မဲအိၣ်တ့ၢ်ခံဘ့ၣ်မးနီၤ, မဲအိၣ်တ့ၢ်ခံဘ့ၣ်မးန့ၣ်, အန့ၣ်လဲၤယကီၢ်, လဲၤဘၣ်တဘၣ်ဝဲ, ကလဲၤဘၣ်ဟံၣ်လီၤ လဲၤဘၣ်တဘၣ်, အီလီၤန့ၣ်, အီလီၤ, နက့ၤတီၢ်ထီၣ်လၢန့ၣ်, လဲၤဘၣ်တအိၣ်လၢၤဘၣ်န့ၣ်, ဟဲတုၤဒီးအီလီၤ, အိၣ်တ့ၢ်ခံဘ့ၣ်ဒံး, အိၣ်တ့ၢ်ခံဘ့ၣ်န့ၣ် ပှၤကညီတဝီပူၤန့ၣ် အယွဲၢ်လီၤဂာ်ယၤ ကတူၢ်ဖုတၢ်ဖုလီၤဂာ်ယၤအိၣ်နီတဂၤဘၣ်, ကိညၢ်ထီၣ်နီၤ, ယၤနၤဒီးဆးတံး, အဝဲဂဲၤထီၣ်လၢမုၢ်ခ့မုၢ်နၤလၢမၤထါ လၢညါကလုၢ်သီၣ်ဒိၣ်မး, အန့ၣ်ဒီးယၤဘၣ်ဆံးကတံၢ်မးမး, ဃၣ်ဃၢၤတတံၢ်ဃၣ်ဃၢၤန့ၣ်တအိၣ်ဘၣ်, ကတံၢ်ဂ့ၤလီၤ, အမါဒီးစံၣ်ပယီၤလံနီၤ ကစၢ်ဒုးအိၣ်တ့ၢ်, ဆဲးကသံၣ်ဝံၤ ညါပှၢ်ဝဲ, ညါကဘၣ်ဆဲးလီၤလီၤ, လီၤန့ၣ်ဆဲးဝံၤ, ဆဲးဝံၤလီၤဘၣ်အိၣ်ဘှံး, ဘၣ်တၢ်က့ၤဝဲန့ၣ် လဲၤကျီနီၢ်သ့, လဲၤကျီနီၢ်သ့နီၤ, တၢ်ပှၤဖီဒုးအီၣ်နမံၤအိၣ်လဲၣ်, မ့ၢ်ဟဲအီၣ်မ့ၤဖဲလီၤသး, ကစၢ်က့ၤဖီသနာ်, တၢ်နဖိသၣ်မုၣ်နဆှၢက့ၤဒီး, ပျံၤမး, အတၢ်ပျံၤဒိၣ်ဝဲ, အိၣ်လၢကျိချံသၣ်ဖးယံၤဒီး, တၢ်ဖးယံၤနာ်က့န့ၣ် အဝဲတၢ်န့ၣ် အဝဲတဟါန့ၣ်ပှၤ, နလိဘၣ်သးအတၢ်န့ၣ် ဘိၣ်စၢနလိဒ်, မ့ၢ်သီၣ်ဆတဲာ်ဒုးဘၣ်ဘံးလံ, တၢ်ဒ်သိးလၢစီၤကလဲာ်, စီၤကလဲာ်အီၤ, အစိာ်နကွၢ်တဘူၣ်လၢၤဒီး, ထီၣ်လုာ်, ထီၣ်လုာ်ထီၣ်သူလၢာ်ဒီး, ဝဲပျံၤပှၤတၢ်န့ၣ်, ပျံၤဝဲလဲၣ်, ပျံၤ, တၢ်ယမိၢ်ဘၣ်ပှၤဃဲး, ယၤလၢညါယတၢ်ကနိးအိၣ်ယံၤ ယပျံၤတၢ်ယံၤတဘျီညါအံၤ ယအီၣ်ယကတံၢ်မတၤ, တသ့ၣ်ညါ, ပျံၤတၢ်လၢၤဘၣ်န့ၣ်, ဘၣ်အီၣ်ယကဃုမး ဖဲမိၢ်ကသံၣ် တချုးနီၣ်ထံၣ်တဘၣ်, တၢ်ပ့ၤပှၤကချုးဆံလီၤ, တဲနၤဃုနီၣ်လၢဂ့ၢ်ခံ, နကလဲၤဃုဘျဲၣ်န့ၣ်, ဖဲပှၤနီၣ်လံၣ်တအိၣ်နီတဂၤဒီး, ဒီးတီၢ်ခံဆံ, ခံခါန့ၣ်လီၤဃုညါ, လၢကျဲမလီၤမး, ဆၢဖိသၣ်မုၣ်ကျဲမလီၤတဂၤ, ဆၢတၢ်တီကျဲမလီၤတဂၤ, အဝဲဒၣ် ပှၤဒိးလ့ၣ်န့ၣ်အိၣ်ဝဲဒၣ်, နဂၤလဲၣ် အဝဲဒၣ်န့ၣ် အိၣ်ထံချံးသူန့ၣ်, လံ, ပှၤကဒီးဒီးခီခီ, နဘဲၣ်ဟးကျီဘဲၣ်လဲၣ်, အန့ၣ်သ့ၣ်ဘိကျိဝံၤ နဘဲၣ်ကလီၤတဘျီခံဘျီဒီး, နဘၣ်ယၤပှ့ၤဒီး, မ့ၢ်တခံဘ့ၣ်, ဖျါဂ့ၤကလဲၤဘၣ် ဘၣ်နိးယဘဲၣ်ပှ့ၤဒီး, အဝဲ, ကူပံယၤပီခဲန့ၣ် ဖျါပံယၤ, ယတဲပီခဲန့ၣ်, ပလဲၤတံၤမုၣ်တမၤန့ၣ် တံၤမုၣ်တံၤမုၣ်, ပူၤပံၤ, မၤဒီးပူၤပံၤယတၢ်ဖုမၤဆဲးတကတံၢ်ပှၤန့ၣ်ပှၤန့ၣ်မး, အဝဲသ့ၣ်ညါယကံၢ်မ့ၢ်ဖုအီၤကံၢ်အီၤ, သ့ၣ်ညါယကံၢ်ယၤန့ၣ် ဘၣ်ဆဲးကတံၢ်မနုၤလဲၣ်န့ၣ်, ယၤမးတဆိသုဂၤဘၣ်ဘျီ, ယဆဲး ယလဲၤပှ့ၤန့ၣ်လံ ယမၢဘၣ်ဆဲးလီၤ လိၣ်ထိၣ်ဘၣ်, အလီၤန့ၣ် သ့ၣ်ညါလံ, သ့ၣ်ညါနီၣ်ဘၣ်, အဝဲတနံၣ်န့ၣ် တပျၢ်ဃီယပျၢ်လီၤခံဖျၢၣ်, ပျၢ်လီၤက့ၤ တနံၤညါတဖျၢၣ် လၢဂီၤတဖျၢၣ်, အတဘၣ်မ့ၢ်တသွံတူတထီၣ်, ရ့ယၢ, ယဆဲးအါရ့ယၢ ယံာ်ကွၢ်တဘျုးနၤန့ၣ် ဆဲး, အလါလါဟါ အတစဲးလၢလါ, အဂီၤလၢဆဲးန့ၣ်ဘၣ်, ယံာ်ကွၢ်တဘျုးအဂီၤအိၣ်ဟါမး, ဆီယၤ, လီၤသးထံ လံဒူပၢ်ယါမ့ၢ်ယီၤ, အကံၢ်ပျီတဂၤ, အိၣ်ဖျဲၣ်, တၢ်န့ၣ်ကံၢ်ပျီလၢ်, အကံၢ်ပျီန့ၣ် ကံၢ်ပျီလံ အိၣ်ဖျဲၣ်, အိၣ်လၢနၤ, လၢမၤကီးလၢ်, လၢမၤကီးလၢ်, ယဘိပာ်ကသူၣ်ခီၣ်ဖံးအီၤ, ယပျံၤနီၤ, ယပျံၤန့ၣ် ယပျံၤဘၣ်, အဒိမး, အမ့ၢ်, အဒိမ့ၢ်ဟဲမ့ၢ်ထံၣ်ခီၣ်ဖံး တၢ်မ့ၢ်အိၣ်ဒီး မၤဟီမးလၢ, မုၢ်ဝါန့ၣ် ကွၢ်အိၣ်နီတမံၤလၢၤ. လၢညါဟါနီၤ အဝဲ ကီၢ်သူလ့ၤ, မ့ၢ်, လၢညါန့ၣ်, ဘၣ်တၢ်မၤလီၤလၢ လၢဆူဘၣ်မးတညါလၢ, လၢမဟိ တဟိ, ဘၣ်ယဟးက့ၤလၢညါအိၣ်ဒံး, အအိၣ်ယဟးက့ၤဘၣ်အိၣ်နွံနံၣ်လၢ, လၢညါဆါလၢ ပဘိမးလဲၣ်, ယပှၤတဲလၢ, တဲတယိာ်ဘၣ် ယိာ်ယိာ်ဘၣ်နီၤ, ဘၣ်တဘုဘု, မ့ၢ်ဒီးထီၣ်, တဲလၢမိၢ်ပၢ်သံန့ၣ် ဝံၤလီၤ, တၢ်မုၢ်နံၤတၢ်ဘၣ်ဘၣ်, ဝံၤဘၣ်ဘၣ်, ဘၣ်တဲ, ကဘီဘၣ်ပှၤ, မ့ၢ်ကဘီဘၣ်ပှၤညါ, ဘီနၤ, ဘၣ်ထံၣ်လီၤနၤ, သ့ၣ်ညါဘိယဒွးတဘၣ်ဘၣ်, အဝဲစံး, ယၤလၢတစဲးဖိ, ယၤလၢတစဲးဖိ, တစဲးဖိ, တစဲးဖိ အိၣ်ညါလီၤမး, တစဲးဖိ တၢ်ကွၢ်ကၠီန့ၣ်